လၢ်ဖိဒီးဝဲၢ်တမူတကိးသ့ၣ်တဖၣ်နီၤ, ခါခါအံၤလၢယိၤကီၢ်တၢ်ဆၢကတီၢ်န့ၣ် ဆူမဲာ်ညါ 6 ဘၣ်နံၣ်ကထီၣ်ဘးဖးဖီမုၢ်နီၤ, ယကပာ်ဖျါထီၣ်ပှၤလၢအဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် အမံၤအသၣ်နီၤ, ပှၤတိခိၣ်တဒူၣ်န့ၣ်နီၤ, အအံၤတဒူၣ်အံၤဆှၢဃီၤစ့လၢလါထီၣ် 15 သီလံနီၤ, 15 ဃု 2021 ဘၣ်ဆၣ်သနာ်က့ဒီးအတၢ်န့ၣ် ကျဲၤဝံၤကျဲၤတဲာ်က့ၤ ပိာ်ဝံၤတၢ်တနံၤညါအံၤလီၤ. အဝဲဒၣ်ပှၤမၤစၢၤတၢ်တဒူၣ်အံၤနီၤ အိၣ်ဝဲဒၣ်ခဲလၢာ်န့ၣ် နွံဂၤနီၤ, တိခိၣ်တဂၤန့ၣ် ကိးဝဲမံၤလၢ Pen နီၤ, မၤစၢၤဝဲဒၣ်ယဲၢ်ပီၢ်လၢအမဲရကၤစ့နီၤ, ခံဂၤတဂၤန့ၣ် ကၠီၤသၣ် မၤစၢၤဝဲဒၣ်တမၢနီၤ, သၢဂၤတဂၤန့ၣ် ဆၢန့ၢ်ထူ မၤစၢၤဝဲတပီၢ်, လွံၢ်ဂၤတဂၤန့ၣ် ကိးဝဲဒၣ်လၢဒွဲၣ်တခဲနီၤ မၤစၢၤဝဲဒၣ်ခံပီၢ်, ယဲၢ်ဂၤတဂၤန့ၣ် ဖါစ့နီၤ မၤစၢၤဝဲဒၣ်ခံပီၢ်, ဃုဂၤတဂၤန့ၣ် ကညီမုၢ်ဆံနီၤ, ကညီမူဆံ ဝံသးစူၤ ယဖးမ့ၢ်ကမၣ်နီၤ မၤစၢၤဝဲဒၣ် 40, ဒီးနွံဂၤတဂၤန့ၣ် ကညီ မၤစၢၤဝဲဒၣ်တမၢ လွံၢ်ပီၢ်ဒီး 60 နီၤ, န့ၢ်ဝဲဒၣ်လၢစ့ယိၤန့ၣ် ခဲလၢာ်န့ၣ် တကလီၢ် 8236 ဘး ဒီးအစတၣ် 10, အစတၣ် 10 ခါဒ်တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်တကလီၢ် 8236 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ဘၣ်စံးဘျုးစံးဖှိၣ်လီၤဆီနီၤ ပှၤလၢအဆှၢစ့တဘျီညါအံၤလၢအမံၤနီၤ ပကိးဝဲဒၣ်လၢ Henry Wa နီၤ, Henry Wa အဃိသတးဒီး အဝဲဒၣ်ပှၤတမူတကိးသ့ၣ်တဖၣ်အံၤ တဲဝဲဒၣ်လၢ ဘၣ်စံးဘျုးအီၤဒိၣ်မးလီၤနီၤ, လၢအဝဲဒၣ်မၤစၢၤဝဲဒၣ်စ့သ့ၣ်တဖၣ်အံၤ ဒ်သိးဒီး ကဆှၢဃီၤဘၣ်ဝဲဒၣ်တၢ်မၤစၢၤန့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ ပှၤလၢအတီခိၣ်ရိၣ်မဲန့ၣ် ပကိးဝဲဒၣ်အမံၤလၢကညီနီၤ, ဒီးပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Minnesota လၢကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ အဝဲဒၣ်ပှၤတီခိၣ်ရိၣ်မဲနီၤ ကညီန့ၣ် မၢလီၤဃာ်ယၤဒ်အံၤ တဲဝဲဒၣ်တိခိၣ်တခါန့ၣ် မၢဟ့ၣ်လီၤဝဲဒၣ်သုးခိၣ်တဂၤနီၤ, အ Facebook န့ၣ် ကိးဝဲဒၣ်လၢစီၤန့ၢ်ဝံနီၤ, အဝဲအိၣ်လၢသုးက့တၢတကပၤနီၤ, မၢမၤစၢၤဝဲဒၣ်သုးခိၣ်တဂၤအံၤန့ၣ် 5000 နီၤ, ဝံၤဘျီန့ၣ်ဒီးခံခါတခါန့ၣ် မၢဟ့ၣ်လီၤဝဲဒၣ်သုးက့ယဲၢ်နီၤ, ပှၤလၢတၢ်မဲာ်ညါသ့ၣ်တဖၣ်န့ၣ် အကသူပှ့ၤခဲလၢာ်န့ၣ် 5000 စ့ၢ်ကီးန့ၣ်လီၤ. ဝံၤဘျီန့ၣ် အစ့အိၣ်တ့ၢ်က့ၤ 8236 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤဒီးဘၣ်စံးဘျုးစံးဖှိၣ်ဘၣ်ဝဲဒိၣ်မးနီၤ, အဝဲ စ့ 80000 ဘျဲၣ်အံၤဒီး ယန့ၢ်သိပှ့ၤနီၤ လၢယကလဲၤဟ့ၣ်လီၤတၢ်မၤ ဝံသးစူၤ ယကလဲၤဟ့ၣ်လီၤအးလီၤက့ၤစ့ လၢတၢ်လီၢ်အယံၤတတီၤနီၤ, အဃိသတးဒီးန့ၣ်ဒီး ကဲထီၣ်တၢ်ဆိၣ်ဂ့ၤလၢယဂီၢ်ဖးဒိၣ်ညါနီၤ, တၢ်ဘျုးတၢ်ဖှိၣ်တမးလီၤ. အဝဲအံၤန့ၣ်မ့ၢ်ဝဲဒၣ် ကညီဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Minnesota ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, ဆူမဲာ်ညါတဂၤန့ၣ် အအံၤတဂၤအံၤ ပကိးဝဲဒၣ်မံၤလၢ Mayday နီၤ, အဝဲဆှၢဃီၤစ့ လၢညါန့ၣ် အဝဲဆှၢဃီၤမၤစၢၤသုးခိၣ်ကၠီၤသဲၣ်တဘျီလံ, ဘၣ်ဆၣ်သနာ်က့ဒီးအတၢ်တဘျီန့ၣ် အဝဲဒၣ်တဲဝဲဒၣ်လၢ သိပှ့ၤချါပှ့ၤလၢယဂီၢ်န့ၣ် အတအိၣ်တ့ၢ်လၢၤဘၣ် တၢ်တဘျီန့ၣ် အဃိသတးဒီး အဝဲဆှၢဃီၤဝဲဒၣ် လၢယစုပူၤတဘျီကဒီးနီၤ, ဆှၢဃီၤဝဲဒၣ် 31048 ဘးနီၤ, စ့တခါအံၤန့ၣ် အဝဲဒၣ်ဟ့ၣ်လီၤယၤခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် Mayday နီၤ, အဝဲအိၣ်လၢ Fort Wayne လၢကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်တခါအံၤ 31048 ဘးန့ၣ် အဝဲဟ့ၣ်လီၤယၤခဲလၢာ်လီၤနီၤ, တၢ်ဘျုးလီၤ. ဆူမဲာ်ညါတဂၤ တၢ်တဂၤအံၤန့ၣ်နီၤ ပကိးဝဲဒၣ်အမံၤလၢ ဖံကၢၣ်နီၤ, ဖံကၢၣ်န့ၣ် အဝဲအိၣ်ဝဲဒၣ်လၢ ဝ့ၢ်န့ၣ် ပကိးဝဲဒၣ်လၢ Bergen နီၤ, လၢကီၢ်နီၣ်ဝ့, အဆှၢဃီၤဝဲဒၣ်စ့လၢယစုပူၤန့ၣ် 142,000 နီၤ, စ့ 142,000 အံၤန့ၣ် အဝဲဒၣ်ပှၤမၤစၢၤတၢ်န့ၣ် အိၣ်ဝဲဒၣ်ခံဂၤနီၤ, ဖံကၢၣ်တဂၤ ဒီးဖံလူၢ်တဂၤ, ခံဂၤအံၤန့ၣ်နီၤ စ့ 142,000 အံၤ အဝဲဒၣ်မၢလီၤဃာ်ယၤဒ်အံၤနီၤ, မၢမၤစၢၤလဲၤဟ့ၣ်လီၤဝဲဒၣ်သုးခိၣ်ဘးဝါန့ၣ် 130,000 နီၤ, 130,000 ဝံၤဘျီန့ၣ်ဒီး အိၣ်တ့ၢ်က့ၤ 12,000 န့ၣ် ဒီးအဝဲဒၣ်ဟ့ၣ်လီၤယၤလၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖံကၢၣ်နီၤ ဒီးဖံလူၢ် အိၣ်ဝဲဒၣ်လၢဝ့ၢ်န့ၣ် Bergen နီၤ လၢကီၢ်နီၣ်ဝ့န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤန့ၣ် အဝဲဒၣ် ကၠီအူကွဲၤနီၤ, အဝဲ ဆဲးကျိးလိာ်သးဒီးယၤ ဆှၢဃီၤဝဲဒၣ်စ့ 354,000 ပီၢ်, စ့ 354,000 ပီၢ်အံၤန့ၣ်နီၤ ပှၤမၤစၢၤတၢ်န့ၣ် အိၣ်ဝဲဒၣ် 21 ဂၤ, တိခိၣ်တဂၤန့ၣ် ကိးဝဲဒၣ်မ့ၢ်လၢစီၤဆံး, ခံဂၤတဂၤန့ၣ် တံထါထါ, သၢဂၤတဂၤန့ၣ် သဲၣ်သဲၣ်နွဲၣ်, လွံၢ်ဂၤတဂၤန့ၣ် ဟဲလၢမူ, ယဲၢ်ဂၤတဂၤန့ၣ် စ့သီဖီမိၢ်နီၤ, ဃုဂၤတဂၤန့ၣ် ဒါနီၢ်, နွံဂၤတဂၤန့ၣ် ဖီကဘျံးဖံနီၤ, ဃိးဂၤတဂၤန့ၣ် စူၣ်နီၢ်နီၤ, ခွံဂၤတဂၤန့ၣ် နီၢ်မူကပီၤ, နီၣ်ဂံၢ် 10 န့ၣ် ခရံာ်မူနီၤ, 11 န့ၣ် ထံနၢ်မူပၢ်, 12 န့ၣ် စီၤခုၣ်န့ၢ်ထံ, 13 န့ၣ် ကီလ့ဖီဒီးအပှၤဟံၣ်ဖိနီၤ, 14 န့ၣ် ဖါတံၢ်ဒူဖိ, 15 န့ၣ် ဖါတံၢ်ဒါ, 16 န့ၣ် ဖါတံၢ်ကီၢ်ဖိ, 17 န့ၣ် စီၤယၤစါယၤနီၤ, 18 န့ၣ် ယိၤအ့လးနီၤ, 19 န့ၣ် ဒ့လၢၢ်, 20 န့ၣ် ဖါတံၢ်လၢၢ်စ့, 21 အကတၢၢ်တဂၤန့ၣ် ဖိဒါနီၤ, စ့ဆှၢဃီၤဝဲဒၣ် ပှၤမၤစၢၤတၢ်သ့ၣ်တဖၣ်အိၣ်ဝဲဒၣ်လၢကီၢ် Canada ခဲလၢာ်လီၤနီၤ. စ့ 354,000 ပီၢ်အံၤန့ၣ်နီၤ အဝဲမၢလဲၤဟ့ၣ်လီၤဝဲဒၣ် သုးခိၣ်ကၠီၤသဲးခဲလၢာ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်မၤစၢၤနီၤ လၢသုးခိၣ်ကၠီၤသဲးအအိၣ်နီၤ 354,000 ပီၢ်နီၤ, ပှၤမၤစၢၤတၢ်န့ၣ်အိၣ်ဝဲဒၣ်လၢ ကီၢ် Canada န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးအကတၢၢ်တဂၤနီၤ, အကတၢၢ်တဂၤ ပှၤဆှၢဃီၤစ့န့ၣ် ဆှၢဃီၤဝဲဒၣ် 365,000 ပီၢ် 69 ဘး ဒီးအစတၢ် 40, အစတၢ် 40 ဂၤဒုးထုးထီၣ်တန့ၢ်ဘၣ်ဒီး န့ၢ်ဘၣ်ဝဲဒၣ်စ့ 365,000 ပီၢ် 69 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် တိခိၣ်တဂၤန့ၣ် ကိးဝဲဒၣ် ကဲဝဲဒၣ်တၢ်အိၣ်ဖှိၣ်နီၤ, တဲဝဲဒၣ်ကဲ chain အတၢ်အိၣ်ဖှိၣ်နီၤ, အတၢ်အိၣ်ဖှိၣ်န့ၣ် ကိးဝဲဒၣ်မံၤလၢ Dallas Matu Christian Church Women Department မၤစၢၤဝဲဒၣ်နွံပီၢ်လၢ USA စ့, ဒီးခံဂၤတဂၤန့ၣ် John Bosco မၤစၢၤဝဲဒၣ်ယဲၢ်ပီၢ်န့ၣ်လီၤ. ဒီးန့ၢ်ဝဲဒၣ်လၢစ့ယိၤဒ်သိးဒီးယတဲမုၢ်ကီၢ်န့ၣ်လီၤနီၤ, 365,000 ပီၢ် 69 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ် လၢသုးက့ယဲၢ်န့ၣ် 345,000 ပီၢ်, 345,000 ပီၢ် မ့ၢ်ဘျီန့ၣ် စ့န့ၣ်အိၣ်တ့ၢ်က့ၤဝဲဒၣ် 20,069 ဘးန့ၣ် အဝဲ ဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် chain အတၢ်အိၣ်ဖှိၣ် Dallas Matu Christian Church နီၤ, ခံဂၤတဂၤန့ၣ် John Bosco နီၤ, အိၣ်ဝဲဒၣ်လၢ ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့နီၤ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤဒိၣ်မး လၢသုအဲၣ်ဘၣ်သုပှၤကလုာ်, သုအဲၣ်ဘၣ်ပှၤဘၣ်ကီဘၣ်ခဲ, သုအဲၣ်ဘၣ်သုသုးမုၢ်သံၣ်ဘိသ့ၣ်တဖၣ်အဃိသတးဒီး သုဆှၢဃီၤတၢ်မၤစၢၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.